ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk လါမၤရှး 4 သီ 2026 ဟါလီၤခီန့ၣ်လီၤ. ယကတဲဝဲဒၣ်တၢ်ကစီၣ်တၢတဘိနီၤ. ယကတဲတၢ်ကစီၣ်တၢတဘိန့ၣ် အကဘၣ်ဃးဝဲဒၣ်လၢ IDF ပာ်ဖျါဝဲဒၣ် အဝဲ get prepare စံးတၢ်န့ၣ် အဝဲသ့ၣ်ကတဲာ်ကတီၤသးလၢ Roaring of Lion မ့ၢ်နီၤ, တၢ်ဒုးတဘျီညါအံၤလၢအလဲၤခးဝဲဒၣ် Iran ခဲခဲအံၤန့ၣ် ခီပညီခးတထံၣ်န့ၣ် ဒ်သိးဝဲတဲန့ၣ် အဝဲခးတထံၣ်လီၤတဲာ်ဝဲဒၣ်ထိၣ် 47 ဘ့ၣ်, ခးဝဲဒၣ်တဘျီန့ၣ် တနၣ်ရံၣ်ဃီတကတီၢ်ဃီန့ၣ် သံဝဲဒၣ်ကယဲၢ်မ့ၢ်ခိၣ်ဒိၣ်နၢ်ဒိၣ်လၢ Tehran န့ၣ် ဒီး Supreme Leader န့ၣ် သ့ၣ်ညါလၢကၠီတဘျီဃီ 47 ဂၤ, မၤဝဲဒၣ်သ့ဒ်လဲၣ်, ကတီၤသးဒ်လဲၣ်, IDF သုးပာ်ဖျါဝဲဒၣ်, ဒီးယထံၣ်စ့ၢ်ကီးဝဲဒၣ်လၢ Financial Times တၢ်ကစီၣ် website ဖဲန့ၣ် ကွဲးဝဲဒၣ်လၢအဂ့ၢ်အကျိၤန့ၣ်လီၤ. ပကတဲဘၣ်လိာ်သးမ့ၢ်နီၤ, ဘၣ်မနုၤဃိလဲၣ် တၢ်ခဲကဲခီဖျိသးလၢပကနၣ်ဝဲဒၣ် တၢ်ဒုးတၢ်ယၤသ့ၣ်တဖၣ်န့ၣ်ဂ့ၢ်ဝဲန့ၣ်ဒီး ပကထံၣ်ဘၣ်ဒၣ်လၢအံၣ်စရ့လးန့ၣ် ဒုးတၢ်ဖျဲးမး, ဒီးအဝဲဒုးတၢ်န့ၣ် ဘျၢဒိၣ်မး target န့ၣ် လၢအဂီၢ်န့ၣ် ခးတၢ်ညီညီဖိလီၤ. ဘၣ်ဆၣ်သနာ်က့န့ၣ် ကစၢ်ဘၣ်ကတဲာ်ကတီၤဃာ်အသးန့ၣ် ဖးယံာ်ဖိညါ, ဒီးတချုးလၢယကတဲဝဲဒၣ်တခါန့ၣ်ဘၣ်န့ၣ် ယကဒုးနဲၣ် ယကတဲဆိဝဲဒၣ်တၢ်ဂ့ၢ်တခါအံၤ, ဒ်သိးသုထံၣ်ဝဲဒၣ်အသိးလၢဟဲဖျါထီၣ်ဝဲဒၣ်ဖဲအံၤမ့ၢ်နီၤ. ကဲ, ဒ်သိးလၢသုထံၣ်ဝဲဒၣ်လၢဟဲဖျါထီၣ်အသိးခဲခဲအံၤန့ၣ် ယဒုးနဲၣ်တၢ်ဂ့ၢ်ခိၣ်တီလီၤ ဒီးပကတဲန့ၢ်လိာ်သးနီၤ. အဝဲတၢ်ကစီၣ်ဟဲလီၤဝဲဒၣ်တဘျုးခါလံ, တနံၤညါအံၤ မုၢ် 3 နံၤ လၢပအိၣ်ကီၢ်မုၢ်နုာ်, ဒီးမုၢ်ဟါလီၤလံ, ဒီးဘၣ်ဃးဝဲဒၣ်လၢ Congress Senate သ့ၣ်တဖၣ်န့ၣ် အဝဲသ့ၣ် vote ဝဲဒၣ်လၢ မ့ၢ် Donald Trump န့ၣ် ဆဲးမၤတၢ်ဒုးသ့ဒံးဧါ တသ့ဒံးဘၣ်, ဘၣ်မနုၤဃိလဲၣ်, အဝဲဒၣ်န့ၣ် တန့ၢ်ဝဲဒၣ် approve လၢ အမ့ၢ်ကဘၣ်မၤတၢ်ဒုးဘၣ်န့ၣ်, အမ့ၢ်တန့ၢ်ဘၣ် approve လၢ Congress ဘၣ်န့ၣ် မၤတသ့ဘၣ်မ့ၢ်နီၤ. ဒီးတၢ်ကစီၣ်ပူၤန့ၣ်တဲဝဲဒၣ်ကဲအံၤ အနီၢ်ကီၢ်န့ၣ် Donald Trump န့ၣ် အကွဲးဆိဝဲဒၣ် liberal ဝံၤလံ, အဆှၢဝဲဒၣ် message န့ၣ်ဆူ Congress တချုးဒံးဝဲဒၣ်လၢအကလဲၤခးတၢ်ဒံးဘၣ်န့ၣ်, တၢ်မ့ၢ်သးကွဲးဒုးကွဲး တၢ်မ့ၢ်သးလၢ Congress ဖျိးတဖျိးအီၤဒ်န့ၣ် တန့ၢ်ဖျိးဘၣ်ဒံးဘၣ် ကန့ၣ်မ့ၢ်နီၤ. ဒီးခးဝဲဒၣ်လံ, ဒီးလၢဒ်အံၤဖီခိၣ်န့ၣ်ဒီး Congress န့ၣ် vote ဝဲဒၣ်, ဒီးအဆၢထီၣ်ဒ်လဲၣ် fail, ပမ့ၢ်တဲလၢ fail န့ၣ် အဝဲတိာ်ဃာ်ဝဲဒၣ်လၢကဖီၣ်ဝဲဒၣ် Donald Trump န့ၣ်လၢ by law လၢ constitution တၢ်သိၣ်တၢ်သီအဖီလာ် မတၤဒု section number 8 ဘၣ်ယၤ, ဖဲန့ၣ်န့ၣ် ဖီၣ်ဝဲတန့ၢ်ဘၣ်, ပှၤတဲလၢ Congress အပူၤ ပှၤ vote တၢ်နာ်က့ ခဲလၢာ်ခဲဆ့န့ၣ်မ့ၢ်နီၤ, မ့ၢ်ပှၤလၢ ပတဲနၤ ပှၤလၢကဲ Donald Trump န့ၣ် ဆဲးမၤဝဲဒၣ်တၢ်ဒုးတသ့လၢၤဘၣ်န့ၣ်လီၤန့ၣ် အိၣ်ဝဲဒၣ် 47 ဂၤ, ဒီးမ့မ့ၢ်လၢ မၤသ့လီၤ, ကြၢးမၤလီၤ မၤဟီန့ၣ် အိၣ်ဝဲဒၣ် 52 ဂၤ, အဃိန့ၣ် 52 ဒီး 47 န့ၣ် 52 နၢၤလီၤ. အဃိန့ၣ် စံးတၢ်န့ၣ်ဒီးလၢအဝဲသ့ၣ်တၢ် vote တဘျီညါအံၤန့ၣ် Congress Senate န့ၣ် fail ဝဲဒၣ်, ဒီး Donald Trump န့ၣ် ဆဲးမၤဝဲဒၣ်တၢ်ဒုးသ့ဝဲဒၣ်န့ၣ်လီၤ. အဃိသတးန့ၣ်ဒီး တၢ်ဒုးမ့ၢ်လဲၤဒံးဒီး ပဘၣ်တဲဒံးဝဲဒၣ်တၢ်ဒုးအဂ့ၢ်န့ၣ်လီၤ. အန့ၣ်တခါ, ဒီးလၢအဝဲဒ်အံၤဖီခိၣ်န့ၣ်ဒီး ပကဆဲးကွၢ်ဝဲဒၣ်တၢ်ဒုး, ခဲခဲအံၤန့ၣ် တၢ်ဒုးလၢအဝဲနုာ်လီၤအသးလံန့ၣ် တၢ်သံကွၢ်အိၣ်ထီၣ်ဝဲဒၣ်အါမး, မ့ၢ်ကဘၣ်ပှဲၤသီလဲၣ်, ကဝံၤဆံးယံာ်လဲၣ်, ဝံၤဆံးယံာ်ဒီးတသ့ၣ်ညါဘၣ်, ကဘၣ်ပှဲၤသီသ့ၣ်ညါဘၣ်, မ့ၢ်ကဝံၤပိၢ်စၢ်ကဲလဲၣ်ဒီးတဲတဘၣ်စ့ၢ်ကီးဘၣ်. အဖီခိၣ်န့ၣ် တၢ်သံကွၢ်အိၣ်ထီၣ်ဒိၣ်ဒိၣ်ထီထီလီၤ. ဒီးဒ်လဲၣ်ဂ့ၤဒ်လဲၣ်ဒီးဝံၤဂ့ၤတဝံၤဂ့ၤန့ၣ် ဆှၢလီၤသုးခးလဲၣ်ဂူနီၤ, ဆှၢလီၤတၢ်စုကဝဲၤခးလဲၣ်ဂူ, ဒီးလၢတၢ်ကစီၣ်လၢလီၢ်ခံတဘိ ယကဟဲတဲဘၣ်ဃးလၢ Marco Rubio တဲဖျါဝဲဒၣ်ဘၣ်ဃးလၢ အမဲရကၤစုကဝဲၤ stock န့ၣ် လီၤစှၤ, ယမ့ၢ်တဲဒီးသုကတဲဒီးဟးတဲတယူၤဟးတဲနၢ်ကၠိတၢ်ခဲကုမး ယကတဲဒီးယကဒုးနဲၣ်သုဒီးတၢ်ကစီၣ်မူနီၢ်နီၢ်မ့ၢ်နီၤ. ဘၣ်မနုၤဃိဒီးတၢ်ပကွၢ်တၢ်ကစီၣ်တဲဝဲကဲန့ၣ်ဒီး ပဟဲတဲဘၣ်သးကဲနီၤ. ကဲခဲခဲ ယကလဲၤဝဲဒၣ်ဆူ Iran အ Supreme Leader February ပူၤကွံာ် 28 သီ အံၣ်စရ့လးန့ၣ် ခးအီၤဒ်လဲၣ်. IDF ပာ်ဖျါဝဲဒၣ်လံနီၤ, တၢ်ဒုးတဘျုးသီမး အဝဲသ့ၣ်ဟဲက့ၤပာ်ဖျါထီၣ်ဒၣ် ဘၣ်မနုၤပှၤအါဂၤဘၣ်သ့ၣ်ညါလီၤနီၤ, မ့ၢ်မၤကဲဝဲကဲလဲၣ် မ့ၢ်အမၤဒီးတၢ်မဲာ်ချံအပ့ၢ်ချံအပ့ၢ်ရှါန့ၣ် ဖဲလဲၣ်တဒူၣ်ဒီးလဲၣ်. အံၣ်စရ့လးသူဝဲဒၣ် အဝဲဒၣ် intelligence နီၤ, မ့ၢ်ပှၤကိးယဲလဲၣ် ပ့ၢ်ရှါ ပ့ၢ်ချံဧါ တၢ်တမ့ၢ်နီၤ, အဝဲ ခံကထြၢနီၤ, ခံကထြၢသၢကထြၢညါ, သူဝဲဒၣ် technology မၤဘျူး, မၤဘျူးဝဲလဲၣ်, camera နီၤ, သူဝဲဒၣ် cyber technology, cyber ဒီး camera, သူဝဲဒၣ် Mossad, သူဝဲဒၣ် ထဲ intelligence န့ၣ် သူဝဲဒၣ်ခံကထြၢ, ဒီးကတီၤအသးလၢ 2 နံၣ်အတီၢ်ပူၤလၢကခးဝဲဒၣ် Ayatollah တဂၤအံၤန့ၣ်လီၤ. သုမ့ၢ်သ့ၣ်နီၣ်က့ၤန့ၣ် တချုးဝဲဒၣ်လၢအဝဲသ့ၣ်ကခးဘၣ်န့ၣ် အကတၢၢ်တဘျီလၢ Netanyahu လဲၤဝဲဒၣ်ဆူအမဲရကၤ ကီၢ်ခိၣ်အိၣ်, ဒီးလဲၤထံၣ်လိာ်သးတဲတၢ်တဘျီန့ၣ် တဲတၢ်မနုၤလဲၣ်, မၤလီၤတံၢ် မ့မ့ၢ်က အဝဲ အမဲရကၤအိၣ်ယံၤမ့ၢ်နီၤ, အဝဲဒၣ်အိၣ်ယံၤဒီးကလီၤဆီတကဲး, အဃိန့ၣ်ဒီး Netanyahu လဲၤတဲပသုသုတဲဖးဖးတဲအယၤန့ၣ် ယအိၣ်ကတီၤသး ready လံ, လၢအမဲရကၤတဲနတၢ်န့ၣ်မ့ၢ်ယၤန့ၣ် ပျးဝဲဒၣ် ဒီးဒုးနဲၣ်ဝဲဒၣ်အမဲရကၤန့ၣ် လီၤတံၢ်လီၤဆဲး, အီ တပှၢ်တၢၢ်မးနီၤ အံၣ်စရ့လးအိၣ်ကတဲာ်ကတီၤသးလၢခံနံၣ်ထီၣ်ပူၤ ဒီးပှၤတၢၢ်သ့ၣ်ညါဝဲလၢကၠီနီၤ အဝဲ supreme leader Ayatollah တဂၤန့ၣ် အ daily life မ့ၢ်နီၤ ဖဲ daily life န့ၣ် အဝဲအိၣ်မူအိၣ်ထီၣ်အိၣ်လီၤဟါတနံၤ အိၣ်ဖဲလဲၣ်မၤကဲလဲၣ်လဲၣ် သ့ၣ်ညါလၢကၠီ in 24 hour န့ၣ် ဒီးအံၣ်စရ့လးန့ၣ် ထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လၢခံနံၣ်ထီၣ်ပူၤဒီး တၢ်ဆၢကတီၢ်ဘၣ်ဒီး ယ ready လံ အမဲရကၤဧၢ မ့ၢ်အမဲရကၤဒ်န့ၣ် ready ပှၤတယၤနတၢ်န့ၣ်မံယၤ မံဝဲ ဘျီဒီးနဲၣ်လီၤဝဲဒၣ် သဲၣ်သံးထီၣ်ထါ အဝဲယ video အဝဲ ယတၢ်မဲာ်ချံအိၣ်ဖဲန့ၣ် ယ camera အိၣ်ဖဲန့ၣ်ဒီး သ့ၣ်ညါဝဲလၢကၠီ ဒီးတဲဝဲဒၣ်သ့ၣ်ညါဝဲဒၣ် Ayatollah အတၢ်ဟူးတၢ်ဂဲၤဒီးခိၣ်နၢ်သ့ၣ်တဖၣ်န့ၣ် အတၢ်ဟူးတၢ်ဂဲၤန့ၣ် ကွၢ်ဝဲဒၣ်လၢ camera လၢအဆီလီၤသးလၢ Iran အကီၢ်ပူၤ မ့ၢ်လၢမ့ၣ်အူတၢၣ်လိၤဧါ တၢ်ခူၣ်ဝ့ၢ်ပူၤညါသ့ၣ်ညါလီၤမ့ၢ်နီၤ အဝဲ camera CCTV ဒၣ်န့ၣ်အိၣ် ဒီးရူပူၤဧါ ဖဲလဲၣ်ဖဲလဲၣ်မနုၤမတၤဒီး Ayatollah အ bodyguard သ့ၣ်မတၤသ့ၣ်န့ၣ် ဟူးဂဲၤတၢ်အိၣ်သးအိၣ်ကဲလဲၣ် လဲၤပာ်ကါဖဲလဲၣ် ပှဲၤနၣ်ရံၣ်လဲၣ် လဲၤဖဲလဲၣ်န့ၣ် သ့ၣ်ညါခဲလၢာ်လီၤ. သ့ၣ်ညါဝဲဒၣ်ဒ်သိးလၢသ့ၣ်ညါဝဲဒၣ်ယရူၤၡလ့ၣ်န့ၣ်လီၤ. အဃိန့ၣ် ပမ့ၢ်တဲန့ၣ်လီၤဂာ်ဒ်သိးလၢအဝဲ အကွၢ်ဝဲဖျါခဲလၢာ်ခဲဆ့လီၤနီၤ ဒ်သိးလၢယရူၤၡလ့ၣ် တနံၤမုၢ်ဝါထီၣ်ဟါလီၢ်ခီတၢ်အိၣ်သး အဝဲသ့ၣ်အိၣ်ညီနုၢ်ဝဲဒီးသ့ၣ်ညါဝဲဒၣ်တၢ်အိၣ်သးဒ်န့ၣ် ဒီးသ့ၣ်ညါဝဲဒၣ် Tehran Tehran လၢ Iran ဝ့ၢ်ခိၣ်န့ၣ် အဒ်သိးဝဲဒၣ်အပိစါဒ်သိးအသ့ၣ်ညါဝဲဒၣ်ယရူၤၡလ့ၣ်န့ၣ်လီၤ. ဒီးကဲ ပမ့ၢ်တဲလၢ camera ဒီး အံၤဒီး camera ဒီး အလဲၤသ့ၣ်ညါဝဲဒၣ်လီၤ အိၣ်လၢအကီၢ်န့ၣ် ကွၢ်ကၠူၣ်ဝဲဒၣ်လၢ Tel Aviv န့ၣ် ဘၣ်မနုၤဃိလဲၣ် အဝဲဒၣ်အံၣ်စရ့လးအ intelligence အဝဲၤလီၢ်ခိၣ်သ့ၣ်န့ၣ် အိၣ်ဝဲဒၣ်လၢ Tel Aviv န့ၣ်ခီပၤမ့ၢ်နီၤ ဒီးအဝဲ ဆ့ၣ်နီၤကွၢ်လၢ computer လီၤ ဒီးအံၣ်စရ့လးန့ၣ် အိၣ်ဝဲဒၣ်ဒီး အသုးတဖုလၢပတဲဝဲဒၣ် autistic နီၤ ပှၤ autism အိၣ်တဖု အံၣ်စရ့လး autism န့ၣ် ပှၤတပီၢ်သူကြၢးကြၢးဘၣ် သနာ်က့ အံၣ်စရ့လးန့ၣ် အသူအီၤဝဲဒၣ်ပှၤ autism အသုးတဖုန့ၣ် လၢ ပကတဲလဲၣ် အကွၢ်ဝဲဒၣ် ဒ်လဲၣ် တၢ်ဘၣ်မနုၤလဲၣ် နကဆ့ၣ်နီၤကွၢ် camera နကဆ့ၣ်နီၤကွၢ် camera 24 hour မတၤမးကွၢ်တကဲဘၣ် နကဆ့ၣ်နီၤကွၢ် computer မတၤမးကွၢ်တကဲဘၣ် ဘၣ်ဆၣ်သနာ်က့ ပှၤ autism ဒ်န့ၣ် အကွၢ်ပ့ၤ နမၢကွၢ်ဒီနံၤကွၢ်ဒီနံၤလီၤ ဒီးအတမ့ၢ်ကွၢ်ယိယိတမ့ၢ်ဘၣ်နီၤ အဝဲသ့ၣ်န့ၣ်သ့ၣ်ညါဝဲ ကွၢ်လံန့ၣ် သ့ၣ်ညါဝဲဂ့ၤ အကွၢ်ထံဒၣ်ဝဲသ့ၣ်န့ၣ် အကွၢ်ထံဒၣ်န့ၣ် အသ့ၣ်ညါဒၣ်ဂ့ၤန့ၢ်ဒံး အဝဲပှၤမုၢ်ဆ့ၣ်မုၢ်ဂီၤကွၢ်တၢ်ဒံးနီၤ ကွၢ်ဆ့ၣ်နီၤကွၢ် camera သ့ၣ်တဖၣ်န့ၣ် ဒီးအဝဲန့ၣ်န့ၣ်ဒီး ဟ့ၣ်နီၤဟ့ၣ်ခီလိာ်သး ဒ်သိးပတဲသူဝဲဒၣ် အပ့ၢ်ချံ အပ့ၢ်ဆှါန့ၣ် တဘျုးကထၢညါ ကလိလိလၢကခးဝဲဒၣ်တခါန့ၣ် ခံနံၣ်အတီၢ်ပူၤညါ လၢပာ်ဖျါဝဲဒၣ်န့ၣ်လီၤ. ဒီး camera အိၣ်ဆီလီၤသးလၢမ့ၣ်အူတၢၣ်လိၤဧါ လၢခူဝ့ၢ်ပူၤဧါ သ့ၣ်ညါခဲလၢာ် သ့ၣ်ညါဒ်လဲၣ် အံၣ်စရ့လးန့ၣ်အဖျဲးမ့ၢ်နီၤ အဝဲသ့ၣ်သူဝဲဒၣ် cyber hack ဝဲဒၣ် camera သ့ၣ်တဖၣ်န့ၣ် ဒီး hack စ့ၢ်ကီးဝဲဒၣ် phone data phone လၢ data သ့ၣ်တဖၣ်န့ၣ် အဃိန့ၣ်လီၤပျံၤဒိၣ်မး phone န့ၣ် တမူသကိးသ့ၣ် မ့မ့ၢ်ဒ်သိးပှၤမုၢ်ဆ့ၣ်မုၢ်နီၤ မုၢ်ဂီၤပဒုၣ်ပဒါတအိၣ်ဝဲ အတလိၣ်ဘၣ်မ့ၢ်နီၤ သနာ်က့ပှၤလၢအကဲဝဲဒၣ်တၢ်ခိၣ်တၢ်နၢ်အိၣ်ဒီးဒုၣ်ဒါသ့ၣ်ဟးထီၣ်ဟးလီၤ phone သ့ၣ်တဖၣ်န့ၣ်နီၤ အ data န့ၣ် အလီၤပျံၤဒိၣ်ကတၢၢ်လီၤ. အဝဲသ့ၣ်တဖၣ်န့ၣ် ပှၤ track အီၤလၢ IP လ့ကလၢမနုၤအမတၤမ့ၢ်နီၤ ဒီးလၢအဝဲအံၣ်စရ့လးဟီဒုဒီးသူဝဲဒၣ် cyber အဖီခိၣ်န့ၣ်ဒီး မ့ၢ်န့ၢ်ဘၣ်ဝဲဒၣ် phone data န့ၢ်ဘၣ်ဝဲဒၣ် phone အ line န့ၢ်ဘၣ်ဝဲဒၣ် camera သ့ၣ်တဖၣ်န့ၣ် ကယဲၢ်မ့ၢ် camera လၢအအိၣ်ဝဲဒၣ်လၢ Iran အကီၢ်ပူၤ ဟးထီၣ်ဟးလီၤန့ၣ် ဆ့ၣ်နီၤကွၢ်ကၠိပာ်စၢၤဝဲဒၣ်လၢ Tel Aviv န့ၣ် ဘၣ်မနုၤဃိလဲၣ် အဟဲပာ်ဃာ်ဝဲဒၣ်လံမ့ၢ်နီၤ ဟဲပာ်ဃာ်ဝဲဒၣ် camera သ့ၣ် လၢနဒုးတသ့ၣ်ညါ အမ့ၢ်သ့ၣ်ညါကဒုး ကလဲၤသးတမံၤအီၤသ့ၣ်လီၤ. အတသ့ၣ်ညါဝဲဘၣ်အဃိန့ၣ် လၢခံနံၣ်အတီၢ်ပူၤန့ၣ် မံဘၣ်အသးလၢအံၣ်စရ့လးကွၢ်ကၠိလၢ camera ပူၤလၢ အတသ့ၣ်ညါဝဲဘၣ်အဃိသတးန့ၣ်ဒီး ကဲ Netanyahu တဲဝဲ အမဲရကၤဧၢ တဘျီညါယ ready လံ အဝဲ ယပျဲလီၤဝဲဒၣ်ယပှၤမနုၤမတၤ ယကတီၤသး အဃိန့ၣ်ဒီး နတၢ်န့ၣ်မ့ၢ်ယမၤလီၤတံၢ်ကဲး ဒီးဒုးန့ၢ်အကတၢၢ်တဘျီဝဲ Netanyahu လဲၤထံၣ် Donald Trump န့ၣ် အတချုးဝဲဒၣ် ဟဲက့ၤပူၤဒီးအသီဝဲဒီးခးဝဲဒၣ်တၢ်ဒီးထံၣ်အသုးမုၢ်သံၣ်နီၣ်က့ၤန့ၣ် အဃိန့ၣ်ဒီး လဲၤတဲဘၣ် မ့ၢ်ဒ်န့ၣ် အမဲရကၤတဲအီၤ ပှၢ်တၢၢ်နၤ ပယါအီၤ ပယါဒီးယါဝဲဒၣ်လီၤမ့ၢ်နီၤ အဃိန့ၣ်ဒီးတပျံၤဘၣ် ယါဝဲဒၣ်ဒီးဘၣ်ဝဲဒၣ်တပှၢ်တၢၢ်လီၤ ဘၣ်မနုၤဃိလဲၣ် information န့ၣ် အိၣ်ပာ်ဝဲဒၣ်လၢကၠီလံ ထၢပာ်ဝဲဒၣ်လၢခံနံၣ်အတီၢ်ပူၤ သ့ၣ်ညါလၢကၠီ သ့ၣ်ညါဝဲဒၣ် Ayatollah အ daily life အတၢ်အိၣ်မူန့ၣ် မၤကဲလဲၣ်အီၣ်ကဲလဲၣ်လၢကျီ လၢကၠီပျီန့ၣ်လီၤ. အန့ၣ်တခါနီၤ သမူသကိးသ့ၣ် ဒီးခဲခဲအံၤဟီဒုဒီးလၢတၢ်ဒုးတၢ်ယၤဒုး ပသ့ၣ်ညါတၢ်လီၤနီၤ ခးကိးမုၢ်နံၤ ဒီးတၢ်ဒုးတၢ်ယၤဂ့ၢ်န့ၣ် ယကဟဲတဲလၢတၢ်ကစီၣ်လၢလီၢ်ခံတဘိတစဲးဖိ ခဲအံၤန့ၣ် ယအဲၣ်ဒိးတဲဝဲဒၣ်လိၤလိၤ ဘၣ်ဃးဝဲဒၣ်လိၤလိၤလီၤလၢခီပညီ အံၣ်စရ့လးန့ၣ် ကတဲာ်ကတီၤသးတဝီညါအံၤဒ်လဲၣ် အဆၢကတီၢ်ခံနံၣ် သူဝဲဒၣ် camera နီၤ CCTV သူဝဲဒၣ် phone data ဒီး သူဝဲဒၣ် technology အဝဲ hack ဝဲဒၣ် Iran အ camera သ့ၣ်မတၤသ့ၣ်အဃိန့ၣ်ဒီး န့ၢ်ဝဲဒၣ်တၢ်ဂ့ၢ်တၢ်ကျိၤ အဃိန့ၣ် အသ့ၣ်ညါဝဲဒၣ်လၢကၠီလၢ Ayatollah န့ၣ် အဂဲၤထၢၣ်လၢပှဲၤနၣ်ရံၣ် အလဲၤလုၢ်ထံလၢပှဲၤ အမၤမတၤလဲၣ် daily life မ့ၢ်ပတဲလၢ daily life တၢ်အိၣ်မူတနံၤန့ၣ် အကွၢ်ဝဲဖျါလၢကၠီလီၤမ့ၢ်နီၤ သ့ၣ်ညါဝဲခဲလၢာ်ခဲဆ့ သနာ်က့ဒီးတမၤဒံးဘၣ် ထၢဖှိၣ်ထၢဖှိၣ်ထၢဖှိၣ်လၢတၢ်အိၣ်သးအဖီခိၣ်န့ၣ်ဒီး အဝဲတုၤလၢဆၢကတီၢ်ဘၣ်ဒီးခးဝဲဒၣ်န့ၣ်လီၤ. ဒီးဖဲဖဲအံၤန့ၣ် ယကတဲတစဲးဖိလၢ update တစဲးဖိလၢ လွံၢ်သီနုာ်လီၤဝဲဒၣ်လၢယဲၢ်သီနီၤ ပမ့ၢ်တဲန့ၣ် လၢအဝဲသ့ၣ်အိၣ်တခီပၤဒီးယဲၢ်သီလံနီၤ မုၢ်ဝါထီၣ်လံလၢပအိၣ်ပှၤဒီးလွံၢ်သီဟါခီဒံးလီၤ. လွံၢ်သီနုာ်လီၤလၢယဲၢ်သီအံၤန့ၣ်ဒီး ဖဲမုၢ်ကအုတနံၤညါအံၤတၢ်ကစီၣ်ပာ်ဖျါဝဲဒၣ်န့ၣ် အမဲရကၤခးဝဲဒၣ်တၢ်လၢ ကဘီထံသုး သူဝဲဒၣ် torpedo Tomahawk မ့ၢ်နီၤ, ခးဝဲဒၣ် Iran အကဘီ, ဒီးစးထီၣ်လၢအဝဲသ့ၣ်ဒုးတၢ်လွံၢ်သီနုာ်လီၤလၢယဲၢ်သီအံၤန့ၣ် Iran အကဘီလီၤစုၣ်ဟးဂီၤဝဲဒၣ်န့ၣ် 17 ဘ့ၣ်လံ, 17 ဘ့ၣ်န့ၣ် ပၣ်ဃုာ်ဝဲဒၣ်ဒီး submarine ကဘီထံလာ်တဘ့ၣ်န့ၣ်လီၤ. ပှၤတရၢန့ၣ် ခးသးတမူကီၢ်သ့ၣ် သုလဲၤကွၢ်လၢတၢ်ဂီၤမူပူၤန့ၣ် လီၤတဲာ်လီၤစုၣ်အါယး, အံၣ်စရ့လးနာ်က့န့ၣ် အ defense မၤတၢ်လၢ Iran ခးန့ၣ် ဒီး drone န့ၣ် ဃးဃ့, ခဲကပကတဲသး drone Shahed အဂ့ၢ်တစဲးဖိမ့ၢ်နီၤ, drone Shahed လၢအဝဲ Iran သူဝဲဒၣ်ခဲခဲအံၤန့ၣ် လီၤဒီးယူၤဝဲဒၣ် လဲၤတုၤဝဲဒၣ်လၢ Cyprus လဲၤတုၤဝဲဒၣ်လၢ နဆိကမိၣ်မ့ၢ် လဲၤတုၤဝဲဒၣ်လၢ အဲကလံးအကိး အဝဲအ base ကိးလၢပကိးဒၣ် Cyprus န့ၣ် အတမ့ၢ်လဲၤလၢမျိာ်ဝဲန့ၣ် အလဲၤလၢ drone လီၤ. တၢ်ဒ်စၢၤ နဆိကမိၣ်ပူၤပူၤတပူၤဘၣ် သမူကီၢ်သ့ၣ် အကံလိ 1000 ဘျဲၣ် drone လဲၤဝဲန့ၣ်န့ၣ်မ့ၢ်နီၤ. ဒီးဒ်သိးပတဲန့ၣ် Iran န့ၣ် အ drone Shahed အိၣ်ဝဲဒၣ်တဘျုးကလုာ်ညါ, ဒီး Shahed န့ၣ် drone ကွံာ်သံလိာ်သးမ့ၢ်နီၤ, ဒ်သိး drone ကွံာ်သံလိာ်သး drone Shahed တခါဃီလၢဟ့ၣ်လီၤဝဲဒၣ် Russia လဲၤဒုးဝဲဒၣ် Ukraine တခါစ့ၢ်ကီးန့ၣ်လီၤ. အဝဲတခါလၢပတဲဘၣ်လိာ်သးနီၤ. ဒီးမ့မ့ၢ်လၢ တၢ်သံတၢ်ပှၢ်န့ၣ် တဲဝဲဒၣ်ခဲခဲအံၤန့ၣ် Iran တခီပၤန့ၣ် သံထီၣ်ဘးဝဲဒၣ်လၢအကထိလံ, ဒီးအမဲရကၤ ပာ်ဖျါဝဲဒၣ်လၢ bomb ဝဲဒၣ် target ဝဲဒၣ်ခးဝဲဒၣ် Iran လီၢ်ကျဲန့ၣ် ထီၣ်ဘးဝဲဒၣ်အတီၤ 2000 လံ, target န့ၣ် 2000 လံန့ၣ်လီၤ. ဒီးဒ်သိးပတဲန့ၣ်နီၤ တၢ်သံတၢ်ပှၢ်လၢ Iran တခီပၤဒီး အါထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်, ဒီးမ့မ့ၢ်လၢ လီၤဆီဒၣ်တၢ်လၢ Dubai န့ၣ် တဲဝဲဒၣ် Dubai န့ၣ် အိၣ်ဝဲဒၣ်ဒီးအမဲရကၤ embassy နီၤ, အမီၢ်သီရူ အမီၢ်လါရူဖဲဖဲန့ၣ်, ဒီးတနံၤညါအံၤ ဘၣ်တၢ်ခးစ့ၢ်ကီးလၢ Iran န့ၣ်လီၤ. ကမ့ၢ်ဝဲဒၣ် Iran ခးဝဲဒၣ်အမဲရကၤ embassy အိၣ်ဝဲဒၣ်လၢ Dubai န့ၣ်လီၤ. ဒီး Dubai မ့ၢ်ဂ့ၤ UAE မ့ၢ်ဂ့ၤနီၤ ခဲခဲအံၤနာ်က့န့ၣ် တၢ်ခးအီၤလၢဂုၢ်ဖီခိၣ်န့ၣ်ဒီး မ့ၢ်ကဘၣ်ဒုးဧါ မ့ၢ်တဘၣ်ဒုးဘၣ်န့ၣ် အဝဲသ့ၣ်နာ်က့န့ၣ် အိၣ်ဝဲဒၣ်တၢ်တဲသကိးန့ၣ်လီၤ. ဘၣ်ဆၣ်သနာ်က့န့ၣ် တမူကီၢ်သ့ၣ် ဒ်သိးလၢမ့ၢ်ကွၢ်ဝဲဒၣ်လၢ အဝဲဒၣ် UAE အကီၢ် Saudi အကီၢ်န့ၣ် ကဲဘူးလိာ်သးဒီး Yemen မ့ၢ်ဧါ, Yemen ဟီဒ်န့ၣ် အိၣ်ဝဲဒၣ်ဒီးပှၤ Houthis တဖုမ့ၢ်ဧါ. အဃိန့ၣ် ပှၤ Houthis တဖုန့ၣ်ဟီဒ်န့ၣ် တဲဝဲဒၣ်လံ န UAE န Saudi နသုတဘၣ်ပၣ်ဃုာ်ဝဲဒၣ် ဟူးထီၣ်ဝဲဒၣ်လၢပှၤကျါဘၣ်. မ့ၢ်ဟူထီၣ်န့ၣ် သးကဝီၤနုာ်လီၤ. ဘၣ်မနုၤပှၤတရၢဒုးပာ်စၢၤတၢ်လၢ ဒုးလိာ်သးလၢညါလံ Houthis လၢအအိၣ်ဝဲဒၣ်လၢ Yemen တဖုန့ၣ်မ့ၢ်နီၤ. ပှၤတရၢန့ၣ် အဃိသတးန့ၣ်ဒီး တဲဝဲဒၣ်လၢ Saudi ဒီး UAE မ့ၢ်ပၣ်ဃုာ်ဝဲဒၣ်လၢတၢ်ဒုးပူၤန့ၣ် ပၣ်ဃုာ်တၢ်ဒုးပူၤစံးတၢ်န့ၣ် မ့ၢ်ခးဆၢခိၣ်ခံဝဲဒၣ် Iran န့ၣ် သးဝဲသးအိၣ်ဖဲနၢ်ပၢၢ်ထံးန့ၣ် သးကဂဲၤထၢၣ်ဝဲဒၣ်န့ၣ်လီၤ. သးကဂဲၤထၢၣ်ယါ ဝဲနုာ်လီၤ လၢခီၣ်သ့ၣ်ကဝဲနုာ်လီၤလီၤမး. ပှၤဒိၣ်န့ၣ် လီၤပျံၤဒၣ် Houthi ဒူၣ်ရိၣ်န့ၣ် အဝဲသ့ၣ် ကၠီၣ်ဒီးဃဲၤ ကၠီၣ်ဒီးနၤ ကဖံးခီဖျိမးတပၣ်ဘၣ်လၢတၢ်ကိၢ်တၢ်ဃံထီ အအၢဘၣ်ပှၤဒူၣ်န့ၣ် ချုးနၤတဂ့ၤ ချုးနၤကိးနကီး မၤပံၣ်ဘၣ် အၢသံလီၤပှၤဒူၣ်န့ၣ်နီၤ. အဝဲန့ၣ်တခါလၢပတဲဘၣ်လိာ်သးဒီး ခဲကပကထံၣ်လိာ်သးလၢတၢ်ကစီၣ်ခံဘီတဘီ တနံၤညါအံၤ ကတဲတၢ်ကစီၣ်သၢဘီနီၤ. တၢ်ကစီၣ်အိၣ်ဖးအါညါလၢတနံၤညါလၢပအဲၣ်ဒိးဟ့ၣ်နီၤဟ့ၣ်ခီသးလၢတၢ်ဂ့ၢ်တၢ်ကျိၤလၢ ဘၣ်ထွဲဘၣ်ဃးဝဲဒၣ်လၢတၢ်ဒုးအံၤမ့ၢ်နီၤ. ဒီးဘၣ်ဃးဝဲဒၣ်အမဲရကၤစုကဝဲၤ လၢအ stock န့ၣ် တဲဝဲဒၣ် အအိၣ်တအါလၢၤဘၣ် တခါနီၤ. ဒီးအဝဲဘၣ်ဃးဝဲဒၣ်လၢ ယတဲဆိဘၣ်ကဲကဲမ့ၢ်နီၤ. ဒီးဘၣ်ဃးဒီးဝဲဒၣ်လၢ အမဲရကၤဒီးအံၣ်စရ့လးန့ၣ် ခဲခဲန့ၣ် ကသူဝဲဒၣ် Kurd တဖု ပှၤ Kurdish တဖုလၢ ကဝဲနုာ်ဝဲဒၣ်လၢခီၣ်ကျဲလၢကလဲၤမၤလီၤပှီၢ်ဝဲဒၣ် Iran အ regime ခဲခဲန့ၣ်လီၤ. တၢ်တခါနာ်က့န့ၣ် အရ့ဒိၣ်စ့ၢ်ကီးလၢပကရ့ဟ့ၣ်နီၤဟ့ၣ်ခီလိာ်သး ဘၣ်ထွဲဘၣ်ဃးဝဲဒၣ်လၢတၢ်ဒုးတၢ်ယၤခဲအံၤလၢ ပ follow ဝဲဒၣ်ဒီးပ keep update န့ၣ်လိာ်သးမ့ၢ်နီၤ. တၢ်ဘျုးလီၤ ဟါလၢဂ့ၤနၤလၢဂ့ၤနီၤ.